ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါအံၤ အဝဲတချုးလၢမံဘၣ်ဒီး ကပာ်န့ၢ်ဒီပုၢ်ဒီဝဲၢ်တၢ်ကစီၣ်တခါမ့ၢ်နီၤ, ဒီပုၢ်ဒီဝဲၢ်တနီၤနီၤ အဝဲဆှၢန့ၢ်ယၤမ့ၢ်နီၤ, အဝဲဆှၢန့ၢ်ယၤဒီး အဝဲဒၣ် ယဆိကမိၣ်အဝဲဆှၢန့ၢ်ယၤ ဒီးကစၢ်လီၤတၢ်ဖံးတၢ်မၤနီၤ, အဃိဒီးအဝဲဆှၢန့ၢ်ယၤဒီး မ့ၢ်ယပာ်လီၤဆိ, သနာ်က့ဒီး အဝဲယကပာ်န့ၢ်အီၤမ့ၢ်နီၤ, တၢ်ကစီၣ်တၢ်ဂ့ၢ်တၢ်ကျိၤခါလၢကဲထီၣ်သးကိၢ်ကိၢ်လၢၤလၢၤလီၤ. သနာ်က့န့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်နီၤ, လၢအဝဲဒၣ် KNLA အဝဲတၢ်ပၢသုးက့ဃုအပူၤ လၢအမ့ၢ်ဝဲဒၣ်နီၤ, အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲကဲဝဲဒၣ် သုးက့ဃုနီၤ, ဒီးအဝဲ ဒူပျၢ်ယၤကီၢ်ရ့ၣ်မ့ၢ်နီၤ, ဒူပျၢ်ယၤကီၢ်ရ့ၣ် ယဆိကမိၣ် ဝီၢ်ရီကီၢ်ဆၣ်နီၤ, ဖဲန့ၣ်နီၤ, ဖဲဃိၣ်သၢဖျၢၣ်န့ၣ် မ့ၢ်ဝီၢ်ရီကီၢ်ဆၣ်မ့ၢ်နီၤ, ဝီၢ်ရီကီၢ်ဆၣ်အပူၤဖဲဖဲန့ၣ်နီၤ, ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဖဲဃိၣ်သၢဖျၢၣ်န့ၣ် တၢ်လီၢ်ဃိၣ်သၢဖျၢၣ်တၢ်လီၢ်ကပၤမ့ၢ်နီၤ, တၢ်ခူၣ်ဝဲဒၣ် အဝဲတိၢ်ပူၤထးပူၤအလီၢ်တတီၤမ့ၢ်နီၤ, တၢ်ခူၣ်လၢခူၣ်လ့တိၢ်ပူၤထးပူၤအလီၢ်တတီၤ လၢအမ့ၢ်ဝဲဒၣ် company တၢ်သူၣ်ထီၣ်တဖျၢၣ်န့ၣ်နီၤ, company တၢ်သူၣ်ထီၣ်တၢ်ခူၣ်လၢပူၤလ့ပူၤ တၢ်ကူၣ်လဲၤမၤကၤအလီၢ်တတီၤဖဲဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢမီၤစိရိၤသုးဟဲခးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကဲထီၣ်သးန့ၣ် မ့ၢ်ဝဲဒၣ် အဝဲလါ November 16 သီ 2022 အနံၤ လၢကညီကီၢ်တကပၤ လါ November ထီၣ်ဝဲ 16 သီ 2022 အနံၤ ဖဲဂီၤခီဂီၤဂီၤ တနၣ်ရံၣ်ဘျဲၣ်အဆၢကတီၢ်ဖဲန့ၣ် အဝဲဒၣ် မီၤစိရိၤအကဘီယူၤဒုးသုးသ့ၣ်တဖၣ်န့ၣ် ဟဲဝဲဒၣ် jet လေယာဉ်န့ၣ်ခံဘ့ၣ် ဒီးဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ် ဘၣ်ဝဲဒၣ်တီတီ ဖဲဃိၣ်သၢဖျၢၣ်နီၤ, ဃိၣ်သၢဖျၢၣ်တၢ်လီၢ်လၢပသ့ၣ်ညါဘၣ်ဝဲဒၣ်လၢ အဝဲအိၣ်ဝဲဒၣ်လၢသုးက့ဃုဟီၣ်ကဝီၤတကပၤ လၢမ့ၢ်ဝဲ ကီၢ်ကၠီၣ်တဲၣ်ဒီးအဝဲဒၣ် ကီၢ်ပယီၤကီၢ်ဆၢစ့ၢ်ကီးမ့ၢ်နီၤ, ဖဲဖဲန့ၣ်ဒီးတၢ်သူၣ်ထီၣ်အဝဲဘၣ်ဃးလၢတၢ်မၤဝဲတၢ်မၤ company အလီၢ်တတီၤ တၢ်ခူၣ်လၢပူၤထးပူၤနီၤ, ခူၣ်လၢသွဲၣ်လး မိုင်း ပူၤမ့ၢ်နီၤ, ပှၤခူၣ် မိုင်း အလီၢ်တတီၤဖဲဖဲန့ၣ် မီၤစိရိၤသုးန့ၣ် အဝဲအသုးကဘီယူၤဒုးသုးန့ၣ် ဟဲတလီၤမ့ၣ်ပိၢ်ဖဲန့ၣ်ဒီး တၢ်ဟးဂူာ်ဟးဂီၤဝဲဒီဒူၣ်ဒီထၢ ဒီးတၢ်သံတၢ်ပှၢ်ပိာ်ထွဲထီၣ်အခံ သိလ့ၣ်မ့ၢ်ဂ့ၤ တၢ်သူၣ်ထီၣ်ဟံၣ်ဃီမ့ၢ်ဂ့ၤ ဒီးဖဲဖဲန့ၣ် တၢ်သူၣ်ထီၣ်လီၢ် company အလီၢ်သ့ၣ်တဖၣ်န့ၣ် ဟးဂီၤဝဲ တကးဘၣ်မဲာ်ညါန့ၣ် လီၤကရူၢ်လီၤကရဲ ဒီးတၢ်သံတၢ်ဘၣ်ဒိစ့ၢ်ကီးအိၣ်ဝဲဒၣ်အဂၤလၢခံ, ပှၤလၢအသံဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်တရူးန့ၣ် တဲဝဲဒၣ်သံတုၤလၢသၢဂၤဒီးလွံၢ်ဂၤ, မ့ၢ်လွံၢ်ဂၤဟီသၢဂၤဟီဖဲန့ၣ်မ့ၢ်နီၤ, တရူးန့ၣ်သံဒီးဘၣ်ဒိစ့ၢ်ကီးဝဲအဂၤ 10, ဒီးပှၤလၢအဘၣ်ဒိအဂၤ 10 အံၤန့ၣ် ဘၣ်ဒိဝဲဒၣ်နးနးမုၢ်မုၢ်ဒိၣ်ဒိၣ်ကျဲၤကျဲၤစ့ၢ်ကီး, ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ ပှၤလၢအဘၣ်ဒိသ့ၣ်တဖၣ်အံၤန့ၣ် အိၣ်ဒီးတၢ်ဘၣ်ယိၣ်နီၤ, ဒီးမ့ၢ်ဝဲဒၣ်ပှၤတရူးဖိဒီးဒၣ်နီၤ, ယဆိကမိၣ်လၢပှၤမၤတၢ်ဖိတကပၤတနီၤ ကွဲးလၢပှၤတရူးဖိလီၤ. သနာ်က့ပှၤမၤတၢ်ဖိဒ်သိးလၢပှၤလဲၤတူၢ်ငါအီၣ်တကအိၣ်တနီၤမ့ၢ်နီၤ, ကညီဖိသ့ၣ်ဧါ မ့ၢ်ကလုာ်ဂၤဒ်ကပၣ်ဒၣ်ဟီ, သနာ်က့ဒီးခဲခဲန့ၣ် ပှၤဆှၢဝဲသ့ၣ်လၢဃိၣ်သၢဖျၢၣ်တၢ်ဆါဟံၣ်အဆၢကတီၢ်န့ၣ်လီၤ. ဒီးတၢ်ကဲထီၣ်သးအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢနီၤ စးထီၣ်မ့ၢ်လၢ အဝဲသုးက့ဃုတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ်ဒီတဘ့ၣ်အပူၤ သုးမီၤစိရိၤဒီး အဝဲ ကညီပှၤဖီၣ်စုကဝဲၤသ့ၣ်တဖၣ် တၢ်ဘၣ်ဂံာ်ဂူာ်အိၣ်ထီၣ်က့ၤအလီၢ်ခံန့ၣ်နီၤ တဲဝဲဒၣ်မီၤစိရိၤသုးသ့ၣ်တဖၣ်အံၤ အတၢ်လီၢ်တၢ်ကျဲအါတီၤမ့ၢ်ဂ့ၤ အသုးပၢၤကီၢ်တၢ်လီၢ်အါတီၤမ့ၢ်ဂ့ၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သုးဂံၢ်ဘါသ့ၣ်တဖၣ်လၢအဟူးဂဲၤပှၤဖီၣ်စုကဝဲၤ ကညီဖီၣ်စုကဝဲၤတဖၣ်လၢအအိၣ်ဝဲဒၣ်လၢသုးက့ဃုဒူပျၢ်ယၤကီၢ်ရ့ၣ်အပူၤ ထီၣ်မၤန့ၢ်ဝဲဒၣ်တၢ်လီၢ်တတီၤဘၣ်တတီၤဝံၤအလီၢ်ခံဒီး မီၤစိရိၤသ့ၣ်တဖၣ်အံၤစးထီၣ်သူဝဲဒၣ် အဝဲကလံၤသုး ဒီးတၢ်ဟဲတလီၤမ့ၣ်ပိၢ်အံၤ ဆူၣ်ဆူၣ်ကဲၤကဲၤဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢဆၢကတီၢ်ခဲဒီးနၣ်ရံၣ်ခဲခဲ သုးက့ဃုဟီၣ်ကဝီၤအပူၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တၢ်ဒုးကဲထီၣ်ဝဲဒၣ်သ့ကိးမုၢ်နံၤဃၣ်ဃၣ်လၢတၢ်လီၢ်ကိးတီၤဒဲး တၢ်လီၢ်အါတီၤလၢအဝဲဒၣ်ပသ့ၣ်ညါဘၣ်ဒ်အမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ်အပူၤန့ၣ် ပတဲဝဲဒၣ်သ့စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဖျါလီၤဝဲတနံၤညါအံၤ ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ကစီၣ်ဒ်ဟဲလီၤအိၣ်တဘျုး page တဘျုးခါလံမ့ၢ်နီၤ ကွဲးလီၤဝဲတနၣ်ရံၣ်ခံနၣ်ရံၣ်အိၣ် သနာ်က့ဒီး အဝဲယကွၢ်လၢသကိးအဆၢန့ၢ်ယၤဒီး ယကွၢ်လီၤဒီးလီၤပလိာ်လိာ်သးလီၤမ့ၢ်နီၤ အဃိတၢ်ဒီးအဝဲ တၢ်ဂ့ၢ်တၢ်ကျိၤလၢ လီၤတိၢ်လီၤဆီလၢအဒိၣ်အမုၢ်ဒ်တအိၣ်ဘၣ် အိၣ်ဒၣ်လၢတဲထွဲန့ၢ်ပၠးဒီပုၢ်ဒီဝဲၢ်လၢ တၢ်ကဲထီၣ်သးခဲခဲအံၤ လၢအဝဲဒၣ်ဖဲမုၢ်အီၤကၢၢ် လၢကညီကီၢ်တကပၤ လါ November 16 သီ 2022 နံၣ် ဂီၤခီ တနၣ်ရံၣ်ဘျဲၣ်ဖဲဖဲန့ၣ်ဒီး မီၤစိရိၤသုးဟဲတၢၤလီၤဝဲမ့ၣ်ပိၢ်နီၤ ဟဲတၢၤလီၤဝဲမ့ၣ်ပိၢ်ဒီး ဘၣ်ဝဲဒၣ်တၢ်အဝဲဒၣ်ပှၤခူၣ်လၢခူၣ်လ့အလီၢ်မ့ၢ်နီၤ တၢ်ခူၣ်မိုင်းဖဲဖဲန့ၣ် တၢ်ခူၣ်ဝဲဒၣ်လၢသွဲၣ်လးအလီၢ်မ့ၢ်နီၤ ဘၣ်မနုၤအဃိလဲၣ် တၢ်လီၢ်ဖဲဖဲန့ၣ်အီၤဒီး အဝဲဒ်ကမျၢၢ်ဖံးအီၣ်မၤအီၣ်နီၤ တရူးဟဲမၤဝဲဒၣ်မ့ၢ်နီၤ တရူး company အသိးကမ့ၢ်တရူး company ဖဲန့ၣ် အဝဲဟဲမၤဝဲဖဲဖဲန့ၣ်ဒီး တၢ်ဆိကမိၣ်တၢ်သ့ၣ်တဖၣ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် KNU ပှၤကီၢ်ရ့ၣ်အပှၤသ့ၣ်တဖၣ် ကဘၣ်ထွဲဘၣ်ဃးလိာ်သးလီၤမ့ၢ်နီၤ တၢ်ဖံးတၢ်မၤသ့ၣ်တဖၣ်န့ၣ်လၢ တၢ်ဟဲနုာ်အဂီၢ်မ့ၢ်ဂ့ၤ အဝဲသုးမုၢ်ဒိၣ်အဂီၢ်မ့ၢ် အဝဲ တၢ် ဘၣ်ဘျုးတခါခါလၢတၢ်ပၢၢ်ဆၢအဂီၢ်သ့ၣ်တဖၣ်ကအိၣ်ဝဲဒီး အဝဲသ့ၣ်သူၣ်ထီၣ်ဝဲဒၣ်တၢ်သူၣ်ထီၣ်အဝဲ company တဖျၢၣ်န့ၣ် အိၣ်ဝဲဒၣ်တဘူးတယံၤလိာ်သးဒီး အဝဲဒၣ်ဖဲဃိၣ်သၢဖျၢၣ်ဝ့ၢ်ကပၤဖဲန့ၣ်လီၤ တဲဝဲဒၣ် ဒီးခီဖျိလၢတၢ်တၢၤလီၤမ့ၣ်ပိၢ်တနံၤညါအံၤ တရူးသံဝဲဒၣ်ဖဲန့ၣ် လွံၢ်ဂၤ ဘၣ်ဒိဝဲဒၣ်အဂၤ 10 စ့ၢ်ကီး သံဒီးဘၣ်ဒိခဲလၢာ်န့ၣ် အဂၤ 10 တဲဝဲဒ်န့ၣ်မ့ၢ်နီၤ ပှၤဘၣ်ဒိနးန့ၣ် တဲဝဲဒၣ်တၢ်ခဲလၢာ်န့ၣ် အိၣ်ဝဲဒၣ်နွံဂၤဃိးဂၤ ဒီးဘၣ်ဆှၢဝဲဒၣ်လၢတၢ်ဆါဟံၣ်မ့ၢ်နီၤ လၢဃိၣ်သၢဖျၢၣ်န့ၣ်လီၤ. အဃိန့ၣ် တၢ်ကစီၣ်ဖုၣ်လီၤဒီပုၢ်ဒီဝဲၢ်နီၤ တၢ်ဂၤလၢလီၤဆီလီၤတိၢ်လီၤအိၣ်ဒီမံၤဒံးဘၣ် မ့ၢ်လီၤတိၢ်လီၤဆီဒီးတၢ်သံတၢ်ပှၢ်အဂၤမ့ၢ်အိၣ်ထီၣ်ကဒီးဒ်န့ၣ် တၢ်ကစဲးလဲၤကဒီးလၢတၢ်ကစီၣ်လၢခံပတီၢ်ပတီၢ် ဒီးဒီပုၢ်ဒီဝဲၢ်လၢ မၤတၢ်ကစီၣ်သ့ၣ်တဖၣ်မ့ၢ်ချုးကျဲချုးဆၢကတီၢ်ဒီး ကကွၢ်ဝဲဒီးကပာ်လီၤအါထီၣ်ဝဲတၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. န့ၣ်လၢယအိၣ်ဒီးနၤလၢအဂ့ၤလံ, လၢဂီၤဒီးဘၣ်လၢဖံးလၢမၤန့ၣ် ဆၢကတီၢ်အဃိန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ်.